KNU ခိၣ်နၢ်တနီၤနီၤန့ၣ် အတလီကီထံသဘျ့ကီၢ်သဘျ့ဘၣ် ဖးနးညါနီၤ. ယမ့ၢ်အဲၣ်ဒိးတဲန့ၣ် ဘၣ်ဆၣ်သနာ် KNU ခိၣ်နၢ်စးဒံစးဂၤန့ၣ် အမၤသကိးဒုၣ်ဒါတဘျဲဒံးဘၣ်, အအိၣ်ကျိၣ်စ့တဘျဲဒံးဘၣ်. အဃိသတးန့ၣ် အပှၤကလုာ်အဲၣ်ဒိးလဲၤလၢ အပှၤကလုာ်အဲၣ်ဒိးမၤဝဲဒၣ်ခိၣ်ဂီၤတခါအံၤဒီဒူၣ်. တနီၤနီၤန့ၣ် ပျံၤတၢ်ဖုးတၢ် ပျံၤတၢ်နာ်က့သ့ၣ်မး, တနီၤနီၤန့ၣ် လၢအတဝီဘၣ်တနီၤနီၤန့ၣ် ပျံၤတၢ်နာ်က့သ့ၣ် ပှၤမ့ၢ်တဲဝဲတမံၤမံၤသ့ၣ် ပှၤမ့ၢ်ဃ့ဒီးပဟ့ၣ်ဂ့ၤ. တၢ်မၤသးန့ၣ် အဝဲသ့ၣ်အိၣ်လၢပှၤ အိၣ်လၢပှၤ ဒီးဒ်သိး KNU ခိၣ်နၢ်တဖၣ်န့ၣ် ပၢဆူၣ်ပၢစိးအဝဲသ့ၣ်လံ. အဃိသတးန့ၣ် KNU အမၤ KNU ခိၣ်နၢ်တဖၣ်အမၤတၢ်န့ၣ် ကြၢးလၢ ကီၢ်သ့ၣ်တဖၣ်န့ၣ် ဘၣ်သမံသမိးဒီး ဘၣ်သမံသမိးအဝဲသ့ၣ်ဒီး ဘၣ်ဖီၣ်အဝဲသ့ၣ်မးလၢယၤတဂၤအံၤတၢ်ထံၣ်န့ၣ် တနံၤညါအံၤန့ၣ်မး ယအဲၣ်ဒိးဟဲဆၢ message လၢ KNU ခိၣ်နၢ်စးဒံစးဂၤအိၣ် KNU ခိၣ်နၢ်တနီၤနီၤန့ၣ် အတလီကီထံသဘျ့ကီၢ်သဘျ့ဘၣ် ဖးနးညါနီၤ. ယမ့ၢ်အဲၣ်ဒိးတဲန့ၣ် ဘၣ်မနုၤဃိလဲၣ်န့ၣ် ဖုနၢၤဒါ ပကီၢ်ခိၣ်ဖုနၢၤဒါအံၤန့ၣ်မး အမၤထီၣ်န့ၢ်အီၤတၢ်တခါအံၤဖးညီညါ, ဘျီယိၤသ့ၣ်တဖၣ်န့ၣ် ပာ်လီၤဝဲလၢတၢ်ကစီၣ်ဖးဒိၣ်ဖးတုၤဒီဒူၣ်အထၢ အဲၣ်ဒိးမၤသကိးလၢပှၤကညီ. ဘၣ်ဆၣ်သနာ်က့န့ၣ် အဝဲသ့ၣ်တတူၢ်လိာ်ဝဲဒၣ်ဒံးဘၣ်. တတူၢ်လိာ်ဝဲဒၣ်ဘၣ်န့ၣ် ယတတဲနီတမံၤဘၣ်. ဘၣ်ဆၣ်သနာ်က့ ကီၢ်သူလ့ၤဖိမုၣ်ဖိခွါလၢအဲၣ်ဒိးမၤဝဲဒၣ်ခိၣ်ဂီၤအါဒံးတခါန့ၣ် အသ့ၣ်တြီဝဲဒၣ် ပဝဲဒၣ်ပကဲပှၤ promote တၢ် ပမၤတၢ်အဃိသတးန့ၣ် ပသ့ၣ်ညါအကတၢၢ်လီၤ. မတၤတဂၤလၢတြီတၢ် မတၤတဂၤလၢတြီတၢ် မတၤတဂၤလၢပျံၤတၢ်ဖုးတၢ်လဲၣ်. ဘၣ်ဆၣ်သနာ်က့လၢမဲၢ်ရမူးမဲၢ်လးအူန့ၣ် ပှၤမၤဒီဒူၣ်ခီဖျိလၢန့ၣ် ခီဖျိလၢစဲးဖီကဟၣ်တဘၣ်လီၢ်ဘၣ်စးဘၣ် ခီဖျိလၢတၢ်တလၢတပှဲၤဘၣ်အဃိသတးန့ၣ် ပှၤမၤန့ၢ်အီၤကပှဲၤကပှဲၤ. သနာ်က့လၢထံလီၢ်ကီၢ်ပူၤတပၤန့ၣ် အတြီဝဲဒၣ် KNU ခိၣ်နၢ်စးဒံစးဂၤတဲဝဲဒၣ်ကဲအံၤ အဖီၣ်ပျံၤတၢ်ဖီခိၣ်န့ၣ် အတဲပှၤလၢအမၤဝံၤသ့ၣ်တဖၣ်န့ၣ် တဲဒၣ်မ့ၢ်ဟဲက့ၤကၠီက့ၤ အဒံးကးလၢသုအိၣ်ခဲလၢာ် မ့မ့ၢ်လၢပယိၤခိၣ်ဂီၤန့ၣ်သုမၤန့ၣ် ပယီၤခိၣ်ဂီၤသုမၤန့ၣ် တၢ်မၤသးကီၢ်သူလ့ၤခိၣ်ဂီၤခါအံၤသုမၤတန့ၢ်ဘၣ်. နသုသ့ၣ်ညါအခီပညီမ့ၢ်ဧါ အခီပညီန့ၣ် တအဲၣ်ဒိးမၢဝဲဒၣ်ပှၤကလုာ်န့ၣ် အိၣ်ဒီးနီၢ်ကစၢ်တၢ်ပၢလီၤသးဘၣ် အိၣ်ဒီးအထံအကီၢ်ဘၣ်. တၢ်မၤနီၣ်မၤဃါတခါအံၤဒ်မ့ၢ်ဒီးတၢ်ဂီၤဝါသ့ၣ်နဟးကၠီၤဒ်သိးလၢ passport သ့ၣ်ဘၣ်မး ပတဲမ့ၢ်မၤလီၤမ့ၢ်ဧါ ပှၤတနီၤဟးတဲဆဲးအဲၣ်ဒၣ်လီၤဒုး တဲဝဲလၢ တၢ်ဂီၤဝါတခါအံၤနမၤတသ့နီတမံၤဘၣ် ဒီး အကဲ ID တခါလီၤဒီး နမၤပနီၣ်ဆိလီၤနသး နအိၣ်တၢ်လီၢ်ဖဲလဲၣ် နအိၣ်ကီၢ်သူလ့ၤ နအိၣ်ယၤကွဲးဖဲလဲၣ် နကဲမတၤတဂၤလဲၣ် ကၠီၤသူကၠီၤဝါနမံၤဒ်လဲၣ် နသးနံၣ်အိၣ်ဒ်လဲၣ် တၢ်မၤနီၣ်မၤဃါတခါအံၤ ပမိၢ်ပၢ်ဖံဖုလၢညါသးလီဝဲဖးယံာ်လံ. ဘၣ်ဆၣ်သနာ်က့တန့ၢ်ဘၣ်ဘၣ် တနီၤလဲၤပူၤကွံာ်ပှၤ အနံၣ်တဖၣ်အနံၣ်တနီၤလဲၤပူၤကွံာ်ပှၤ အဃိသတးန့ၣ် ခဲကဲအံၤန့ၣ် တၢ်မၤအိၣ်ထီၣ်ကဒါက့ၤ ဖုနၢၤဒါက့ၤမၤသီထီၣ်ကဒါက့ၤခဲလၢာ် အဃိသတးန့ၣ် ပဝဲဒၣ်န့ၣ် ပကဲပထံၣ်လၢအဂ့ၤဒီး ပထံၣ်လၢအဘၣ်ဒီး ပ promote ဘၣ်ဆၣ်သနာ် KNU ခိၣ်နၢ်စးဒံစးဂၤန့ၣ် အမၤသကိးဒုၣ်ဒါတဘျဲဒံးဘၣ် အအိၣ်ကျိၣ်စ့တဘျဲဒံးဘၣ်. အဃိသတးန့ၣ် အပှၤကလုာ်အဲၣ်ဒိးလဲၤလၢ အပှၤကလုာ်အဲၣ်ဒိးမၤဝဲဒၣ်ခိၣ်ဂီၤတခါအံၤဒီဒူၣ်. တနီၤနီၤန့ၣ် ပျံၤတၢ်ဖုးတၢ် ပျံၤတၢ်နာ်က့သ့ၣ်မး တနီၤနီၤန့ၣ် လၢအတဝီဘၣ်တနီၤနီၤန့ၣ် ပျံၤတၢ်နာ်က့သ့ၣ် ပှၤမ့ၢ်တဲဝဲတမံၤမံၤသ့ၣ် ပှၤမ့ၢ်ဃ့ဒီးပဟ့ၣ်ဂ့ၤ တၢ်မၤသးန့ၣ် အဝဲသ့ၣ်အိၣ်လၢပှၤ အိၣ်လၢပှၤ ဒီးဒ်သိး KNU ခိၣ်နၢ်တဖၣ်န့ၣ် ပၢဆူၣ်ပၢစိးအဝဲသ့ၣ်လံ. အဃိသတးန့ၣ် KNU အမၤ KNU ခိၣ်နၢ်တဖၣ်အမၤတၢ်န့ၣ် ကြၢးလၢ ကီၢ်သ့ၣ်တဖၣ်န့ၣ် ဘၣ်သမံသမိးဒီး ဘၣ်သမံသမိးအဝဲသ့ၣ်ဒီး ဘၣ်ဖီၣ်အဝဲသ့ၣ်မးလၢယၤတဂၤအံၤတၢ်ထံၣ်န့ၣ် ဘၣ်မနုၤအသ့ၣ်မၤဝဲဒ်အံၤလဲၣ်န့ၣ် တပျဲဝဲဒၣ်ကမျၢၢ်တၢ်ခွဲးတၢ်ယာ်ဘၣ်. အလီၤဂာ်ဒ်သိးသုးမီၤစိရိၤပယီၤ သုးမီၤစိရိၤမ့ၢ်အီၤလဲၤပၢတၢ်လီၤ. အဃိသတးန့ၣ် ကြၢးလၢအဘၣ်ဟဲဖီၣ် KNU ခိၣ်နၢ်ဒီးမ့ၢ်အီၤလဲၤတဖၣ်န့ၣ် ဒ်သိးပှၤလဲၤဖီၣ် Venezuela န့ၣ် ဘၣ်မနုၤအဃိလဲၣ်န့ၣ် တဟ့ၣ်ဒုးကမျၢၢ်တၢ်ခွဲးတၢ်ယာ် မ့ၢ်ဟ့ၣ်ဒုးကမျၢၢ်တၢ်ခွဲးတၢ်ယာ်ဒီး ကမျၢၢ်မၤ ID ကးဘၣ်အံၤ အကခဲဝဲလဲၣ် မ့ၢ်အတၢ် ID ကးတၢ်မၤနီၣ်မၤဃါန့ၣ် အိၣ်လၢကီၢ်သူလ့ၤပူၤ ပှဲၤလီၤဒုးပှဲၤလီၤဝဲခးတုၤကီၢ်သူလ့ၤဒီး တုၤလၢကတၢၢ်တၢ်ဒီးကလဲၤလၢ federal. Okay ယကအဲၣ်ဒိးတဲ ယကအဲၣ်ဒိးဟ့ၣ် message လၢ KNU ခိၣ်နၢ်စးဒံစးဂၤ နသုမ့ၢ်ဘူၣ်ဒၣ်လၢ social media ပူၤလီၤ တၢ်လၢ နသုမ့ၢ်ဘၣ်သးတဲလၢ ထံဖိကီၢ်ဖိန့ၣ် အတလူၤဖုနၢၤဒါနီတဂၤဘၣ်. Okay နသုမ့ၢ်တကူၣ်ထီၣ်ဖးလီၤတၢ်အၢဘၣ်န့ၣ် ဟ့ၣ်ပှၤတၢ်ခွဲးတၢ်ယာ် ဟ့ၣ် တဘၣ်လိၣ်တဲလၢယခိၣ်ယနၢ်လၢအတဲထံရူၢ်ကီၢ်သဲးဘၣ်တဖၣ်န့ၣ် တကယၤန့ၣ် ကြၢးထံရူၢ်ကီၢ်သဲးညါဘၣ်. ဘၣ်ဆၣ်သနာ်က့န့ၣ် ဘၣ်ဃးလၢထံသဘျ့ကီၢ်သဘျ့န့ၣ် ဘၣ်ဃးလၢနီၢ်ကစၢ်တၢ်ပၢလီၤသးန့ၣ် ယကအဲၣ်ဒိး အမ့ၢ်ဟ့ၣ်ယၤတၢ်ခွဲးတၢ်ယာ်လၢ ယကဟးလၢ ဒ်သိးကီၢ်သူလ့ၤပူၤ တဝီတဖျၢၣ်ဘၣ်တဖျၢၣ်ဘၣ်တဖျၢၣ်န့ၣ် ဘျီအဝဲအီၤဒုးဒီး အဝဲသ့ၣ်အကဟးကၠီညါလီၤဝဲဒၣ် ပတဲဒိ ပှၤလၢလဲၤလၢ federal တဂၤ ပှၤလၢလဲၤလၢကီၢ်သူလ့ၤ independent တဂၤ ပကဟး campaign ဘၣ်ဃး order ယၤခံဂၤ ပတဲဒိ ဘျီဒုန့ၣ် ပှၤဘၣ်မူဘၣ်ဒါပၠးခံ ပကတဲထံကီၢ်အဂ့ၢ်လီၤ ပကတဲလၢ မတၤတဂၤလၢအဲၣ်ဒိးလဲၤလၢ federal လဲၣ် မတၤတဂၤလၢအဲၣ်ဒိးလဲၤလၢကီၢ်သူလ့ၤ independent လဲၣ် ဟ့ၣ်ယၤတၢ်ခွဲးတၢ်ယာ်ယဲန့ၣ် မ့ၢ်ဘူၣ်န့ၣ် ယဆှၢ message ခါအံၤ ဟ့ၣ်ယၤမ့ၢ်ဘူၣ် ဘျီဒုန့ၣ် ပှၤပၠးပခံ ပှၤဘၣ်မူဘၣ်ဒါပၠးပခံ ပှၤဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤ ကီၢ်ခိၣ်ကီၢ်နၢ်ဃၣ်က ကီၢ်ဃၣ်ကတူၢ်လိာ်ဝဲဒၣ် လၢပကလဲၤလၢထံလီၢ်ကီၢ်ပူၤ ပကလဲၤလၢကီၢ်သူလ့ၤပူၤ ပက debate ဒီးပက campaign ဝဲဒၣ်ဘၣ်ဃးဒီး ပပှၤကလုာ်န့ၣ် ပကဒိးန့ၢ်ဘၣ်နီၣ်ဂံၢ်နီၣ်ဒွးစံးအါလဲၣ် လၢအအဲၣ်ဒိးလဲၤလၢထံသဘျ့ကီၢ်သဘျ့ပှၤလဲၣ် အဲၣ်ဒိးလၢ federal ပှၤလဲၣ်န့ၣ် ဟ့ၣ်တၢ်ခွဲးတၢ်ယာ်မ့ၢ်ဘူၣ်ယဲန့ၣ် ခီဖျိန့ၣ်နဘူၣ်တၢ်လီၤ. ခီဖျိလၢနအဲၣ်ဒိးနတူၢ်လိာ်တၢ်မ့ၢ်တၢ်တီလီၤ. နဟ့ၣ်ကဲန့ၣ် မ့ၢ်တဘူၣ်န့ၣ် ခီဖျိနတူၢ်လိာ်တၢ်မ့ၢ်တၢ်တီဘၣ်. နအဲၣ်ဒိးမၤဘံၣ်မၤဘၢတၢ် ခဲအံၤန့ၣ် ကီၢ်ပူၤန့ၣ် ပှၤအဲၣ်ဒိးမၤ ID ကးဒီဒူၣ် ပှၤအဲၣ်ဒိးနီၢ်ကစၢ်တၢ်ပၢလီၤသး ပှၤအဲၣ်ဒိးမၤန့ၢ်ပာ်ဆိကမိၣ်နီၤ တမ့ၢ်ပှၤလဲၤတုၤပှၤလဲၤက့ၤတုၤနီၤ ကၠိဘၣ်ဆၣ်သနာ်က့န့ၣ် ပှၤသ့ၣ်ညါလၢပကဲပှၤကညီဖိတကလုာ်အံၤန့ၣ် ပအိၣ်လၢ ပအိၣ်ဒီးပတၢ်လီၢ်ပတၢ်ကျဲ ပအိၣ်ထူလံၤ မ့ၢ်ဧါနီၤ. အဃိသတးန့ၣ် ပကြၢးအိၣ်ဒီးနီၢ်ကစၢ်တၢ်ပၢလီၤသးမ့ၢ်ဧါ. ခါဆူညါဒီး ပမ့ၢ်မၤထီၣ်ဘၣ်တၢ်တခါအံၤတၢတၢတခါ လၢခံလၢခံဒီး ပှၤမ့ၢ်သ့ၣ်ညါကီၢ်သူလ့ၤလံဘျီ ထံဂုၤကီၢ်ဂၤမ့ၢ်ပာ်ပနီၣ်လီၤ international မ့ၢ်ပာ်ပနီၣ်လံဒီး ခါဆူညါခါဆူညါဒီး ခိၣ်နၢ်သ့ၣ်ကမၤထီၣ်ဝဲဖီၣ်လိာ်သးစု KNU အပှၤလၢအတသ့ၣ်ညါခိၣ်တၢ်ခံဘၣ်တဖၣ်န့ၣ် မ့ၢ်ဖီၣ်လိာ်သးစုဒီး ပဒိၣ်ပပှၢ်မ့ၢ်ဧါ ဒီပုၢ်ဒီဝဲၢ်လၢကိးဂၤဒဲးလီၤ ပမ့ၢ်တဲန့ၣ် အဝဲပှၤကညီဖိကိးဂၤဒဲးအိၣ်လၢကီၢ်သူလ့ၤပူၤန့ၣ် မ့ၢ်မၤသကိးတၢ်မ့ၢ်ဖီၣ်လိာ်သးစုန့ၣ် တပတီၢ်ဘၣ်တပတီၢ်န့ၣ် တၢ်လၢဆီဆီပအိၣ်လၢအဖျဲးလီၤ. ခါယီၤန့ၣ် ပဘၣ်ဟဲက့ၤ debate လိာ်သး ဘၣ်ဟဲက့ၤ campaign လိာ်ကဒါသး ဘၣ်ဟဲက့ၤတဲအါတဲစးလီၤ ဟဲက့ၤတဲနၢ်ပၢၢ်ဝံၤ တဲနၢ်ပၢၢ်က့ၤ တဲနၢ်ပၢၢ်ဝံၤ တဲနၢ်ပၢၢ်က့ၤန့ၣ် အဃိသတးန့ၣ် ခီဖျိလၢအတဟ့ၣ်ဝဲဒၣ်ကမျၢၢ်တၢ်ခွဲးတၢ်ယာ်ဘၣ်တခါန့ၣ်လီၤ. ခီဖျိအဲၣ်ဒိးပၢဆူၣ်ပၢစိးတၢ်န့ၣ် မ့ၢ်အဲၣ်ဒိးဘူၣ်တၢ်တဘၢဘၢန့ၣ် မ့ၢ်ဘူၣ်လၢနီၢ်ကစၢ်မၢဟးတဲထံဖိကီၢ်ဖိ တဘၣ်လိၣ်တဲထံဖိကီၢ်ဖိလၢ ခဲခါအံၤန့ၣ် တၢ်လၢယသ့ၣ်ညါထွဲ ယသ့ၣ်ညါလီၤတံၢ်လီၤဆဲးန့ၣ် တမ့ၢ်ယလံၣ်အီၣ်ဘၣ် ယသ့ၣ်ညါလီၤတံၢ်လီၤဆဲး တၢ်သ့ၣ်သ့ၣ်အိၣ်ခဲလၢာ်လီၤ. ခဲခါအံၤန့ၣ် တၢ်လၢအဝဲသ့ၣ်မၤဝဲတခါန့ၣ် အမ့ၢ်သ့ၣ်ညါဝဲဒၣ်ကီၢ်သူလ့ၤဖိမုၣ်ဖိခွါမၤန့ၢ်ဝဲကီၢ်သူလ့ၤ ID card ကီၢ်သူလ့ၤထံဖိကီၢ်ဖိ ID card တခါအံၤန့ၣ် အဝဲသ့ၣ်န့ၣ် ဃ့ဝဲဒၣ်ကီၢ်သူလ့ၤ ID card ဘျီန့ၣ် တဲဝဲဒၣ်တၢ်ကမၤသးဒီးသုကလဲၤကလဲၤ ဘျီန့ၣ် အဝဲ ပှၤလၢမၤကီၢ်သူလ့ၤ ID card တဂၤဂၤန့ၣ် ဒ်သိးမ့ၢ်မၤသကိးဒီး KTLA တဂၤဂၤန့ၣ် တၢ်ကနီထီၣ် တၢ်ကနီဟးထီၣ် တဲလၢပှၤတခးပယီၤဘၣ် ပှၤလဲၤခးပယီၤဒီးဝဲသ့ၣ်အီၤဒီးတအဲၣ်ဝဲဘၣ်. မတၤလဲၣ် တၢ်ကဲန့ၣ် တၢ်သူၣ်က့ၣ်သးက့ၣ်လီၤ ခိၣ်ချၢတဘၢဘၢအံၤန့ၣ် ဟုဘၣ်ဒံးဧါ, တၢ်တနာ်န့ၢ်မးပယီၤသုးမီၤစိရိၤဒံးဒီး နမ့ၢ်ဘၣ်ကွၢ်ထံထံ တၢ်ပမ့ၢ်တဲဒၣ်အါ ပှၤကညီတဲလၢ နတဲဒၣ်သ့ နတဲဒၣ်အါ နတဲဒၣ် နတဲကျီဒၣ်, ပမ့ၢ်တဲကျီဒၣ်ဒီး ကလဲၤသးတမံၤ ပတဲဒၣ်ခါအံၤလၢပဃ့ဘူၣ်ဒၣ် ပဃ့ဘူၣ်ဒၣ်မ့ၢ်တၢ်တီလီၤမး ဘျီဒ်န့ၣ် ပတဲဒၣ်လၢတၢ်အိၣ်သးနီၢ်ကီၢ် evidence နီၢ်ကီၢ်လီၤမးနီၤ. ဘၣ်မနုၤဃိလဲၣ်န့ၣ် ပမၤတၢ်န့ၣ် ပသ့ၣ်ညါဒိၣ်ကတၢၢ်လီၤ ပအီၣ်ဃူ ဖုၣ်နဒါပှဲၤဂၤပှဲၤဂၤ ပအီၣ်ဃူကီၢ်သူလ့ၤတၢ်လဲၤကျဲခါအံၤပှဲၤဂၤပှဲၤဂၤလဲၣ်န့ၣ်ဒီး အိၣ်ဖျါအီၤလၢဝၤပူၤခဲလၢာ်လီၤ အိၣ်တ့ၢ်လၢသုတြီတၢ်ဒီးသုတြီတၢ်လီၤ. တက့ယဲၢ်န့ၣ် ဖုဘီကမၤထီၣ်ဝဲဒၣ်ကီၢ်သူလ့ၤ ID card အတအဲၣ်ဝဲဒၣ်ဘၣ်. ဖုဘီကမၤဝဲ ဖုဘီကမၤဝဲလၢအ line လီၤဆီဆီ မၤဒၣ်ဝဲ မ့ၢ်မၤန့ၣ်ကဲလီၤ. နာ်က့ အသ့ၣ်တပျဲဟးထီၣ်ဝဲဘၣ်. ဖုဘီမၤဝဲဒၣ် ပူညါတကြ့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  ပှၤဃ့ဝဲ ID card န့ၢ်နီတဂၤဘၣ်. ပှၤဃ့ဝဲ ID card မးတဟ့ၣ်ဝဲညီလၢၤဘၣ် ခီဖျိလၢအသ့ၣ်တပျဲလဲၤဝဲဆူညါ အသ့ၣ်ကလဲၤလၢ federal အသ့ၣ်ကလဲၤဝဲလၢ federal အန့ၣ် ထံဖိကီၢ်ဖိသးလီနီၢ်ကစၢ်တၢ်ပၢအသး ထံဖိကီၢ်ဖိသးလီတၢ်သဘျ့ ထံဖိကီၢ်ဖိသးလီကီၢ်သူလ့ၤ အန့ၣ်တပျဲဝဲ KNU ခိၣ်နၢ်လၢတၢ်ဖီခိၣ်ဘၣ်န့ၣ် တပျဲဖုဘီလဲၤဆူညါလၢ ကးသ့ၣ်တဖၣ်အိၣ်ဃာ်သးဖဲန့ၣ် အိၣ်ဒီပူဒီပူ ပဝဲဒၣ်လၢထံဖိကီၢ်ဖိလၢပအိၣ်တကပၤန့ၣ် လၢပခဲပူၤတပၤဒီး ဝၤတီတန့ၢ်ဘၣ်မး တၢ်တအိၣ်လၢထံလီၢ်ကီၢ်ပၤလီၤ ခဲပူၤတပၤန့ၣ် နလဲၤကးမဲၢ်ရမူန့ၣ် ပှၤ ID card အိၣ်ပှဲၤဂၤလဲၣ် နလဲၤကးမဲၢ်လးအူန့ၣ် ပှၤ ID card ကီၢ်သူလ့ၤထံဖိကီၢ်ဖိ ID card အိၣ်ပှဲၤဂၤလဲၣ်န့ၣ် လဲၤသံကွၢ် လဲၤသံကွၢ် တမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် အိၣ်ဒၣ်ဘဲကျိးန့ၣ် ဘဲကျိးန့ၣ် ကျိးဖးဒိၣ်တဘ့ၣ် famous လဲၤလဲၤ တ promote တၢ်လၢတၢ်မ့ၢ်တၢ်တီဘၣ်. အဃိသတးန့ၣ် ယတဲ ယအဲၣ်ဒိးတဲတၢ်တနံၤညါအံၤန့ၣ်မး ပှၤလၢ အမၤတၢ်ကစီၣ်ဖးဒိၣ်မ့ၢ်ဂ့ၤ, ပှၤလၢအကဲ famous တမ့ၢ်မ့ၢ်ဂ့ၤ, နသုမၤစံးဘှါယံၤဒ်သ့ၣ်ညါမး, ယၤသ့ၣ်ယမၤစံးဘှါယံၤလီၤ. ဘၣ်ဆၣ်သနာ်က့ နသုသးလၢအဲၣ်သုပှၤကလုာ်ဘျီန့ၣ် ကဘၣ်အိၣ်မး, တၢ်မ့ၢ်တၢ်တီဘၣ်အိၣ်ဖျါ အိၣ်က့ၤပပှၤကလုာ်မ့ၢ်အိၣ်ဘီၣ်အိၣ်ညီဘၣ်လံ, ပတဘၣ်လိၣ်စံၣ်မုၢ်ဟးဖျိးလၢၤဘၣ်, အိၣ်သဘျ့ဘၣ်မိၢ်မိၢ်နီၢ်နီၢ်လံ တဘၣ်လိၣ်ဂ့ၤလိာ်လၢၤဘၣ် ဒ်တမံၤမး, မၤသး အအံၤဒုးဒၣ် အဲၣ်ပှၤကလုာ်လိၤလိၤဘၣ်လိၤလိၤ, မၤဃံသးလိၤလိၤဘၣ်လိၤလိၤ, တဲတၢ်ဘူၣ်လိၤလိၤဘၣ်လိၤလိၤ, ယကွၢ်လီၤန့ၣ် ယကွၢ်လီၤန့ၣ် မ့ၢ်မုာ်ဒီးလံဘၣ်နီၢ်နီၢ်ဒုး တအဲၣ်ဒိးမၤဃုာ်ထံရူၢ်ကီၢ်သဲးဘၣ်, တအဲၣ်ဒိးမၤဃုာ်ထံရူၢ်ကီၢ်သဲး နမ့ၢ်ကဲတၢ်ကစီၣ်ဖးဒိၣ် နမ့ၢ်ကဲ influencer တဂၤဒုး နထံနကီၢ်ဒုး နပှၤကလုာ်ဒုး လဲၤတၢ်တဘၣ်တဘၣ်ဒုး နကြၢးဆီၣ်ထွဲယဲၢ်မးနီၤ လၢတၢ်ခူသူၣ်သ့ၣ်မနုၤသ့ၣ်န့ၣ်, အံၤဒုးတ promote ဘၣ်လံတက့ၢ်တနီၤနီၤန့ၣ်, တ promote ဘၣ်အကၢပူၤန့ၣ် တနီၤနီၤန့ၣ် ထံကမၣ်ပၠးဒံးဒီး တနီၤနီၤန့ၣ် ထံကမၣ်ပၠးဒံး, တနီၤနီၤန့ၣ် တဲလီၤတၢ်ကစီၣ်န့ၣ် မ့ၢ်ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်တပၤ မ့ၢ်ဘၣ်ဃးလၢကီၢ်သူလ့ၤ government တပၤန့ၣ် တဲပိာ်မုၣ်ပိာ်မုၣ် ဘျီတဲဒီး confuse ပၠး confuse ပၠးတနီၤပၠး, မတၤလဲၣ်တၢ်န့ၣ် ပှၤကညီဖိနသုတလီၤကီတၢ်သဘျ့ယၤ, နသုတလီၤကီထံသဘျ့ကီၢ်သဘျ့လၢတၢ်ကပာ်ပနီၣ်သုခါဆူညါ လၢပစိၤန့ၣ် ပစိၤန့ၣ် ယိၤမ့ၢ်ပာ်ပနီၣ်ပှၤ, ယိၤမ့ၢ်သ့ၣ်ညါပှၤ, ယိၤမ့ၢ်မၤနီၣ်မၤဃါပာ်ပှၤလၢကီၢ်သူလ့ၤအထံအကီၢ်န့ၣ် international တအိၣ် တမ့ၢ် international ဒံးဘၣ်, ဘၣ်ဆၣ်သနာ်က့န့ၣ် ပမ့ၢ်ဂဲၤလိာ်သကိး, ပမ့ၢ်ဒုးနၢ်ပၢၢ်သကိးလိာ်ပသး, ပမ့ၢ် campaign န့ၢ်လိာ်ပသး လၢ သုးမုၢ်သံၣ်ဘိအကျါန့ၣ် နဆိကမိၣ်တၢ်လဲၤထီၣ်ထီတအိၣ်ဖျဲၣ်ဖျဲၣ်ယၤ, ပှၤတသ့ၣ်ညါပှၤလၢ international လၢအစိအချ့ယၤ နဆိကမိၣ်စးဒ် ယမ့ၢ်တဲတဲန့ၣ် တဘျီတခီၣ်န့ၣ် ယသးဟဲပှ့ၤထီၣ်တၢ်လီၤ. ယအိၣ်လၢထံကီၢ်ကီၢ်ချၢ ယအိၣ်ဒီးတၢ်သဘျ့လၢလၢပှဲၤပှဲၤလံနီၢ်ကီၢ်န့ၣ် ယတဘၣ်လိၣ်တဲတၢ်ဘၣ်, ယဘၣ်အိၣ်ဃိဒိၣ်ဃဲၤ. နၤယၤ ပမ့ၢ်တမၤဘၣ် ပှၤလၢတကျၢၤဘၣ်သ့ၣ်တဖၣ်အံၤန့ၣ် ပမ့ၢ်မၤတၢ်န့ၣ် ပှၤကညီတဲလၢပတကျၢၤဘၣ် ပအီပီ ပတတၢ်တဒြၢဘၣ်, နမ့ၢ်အိၣ်ခိးလၢတၢ်လၢတၢ်ပှဲၤလီၤ တၢ်လၢတၢ်ပှဲၤနီတဘျီလၢၤဘၣ်, တၢ်နအိၣ်ခိးဒၣ်အံၤ နအိၣ်ခိးဒၣ်န့ၣ် အနံၣ် 70 ဘျဲၣ်န့ၣ် နမ့ၢ်အိၣ်ခိးတုၤလၢနဘျီဒုန့ၣ် နသံလံ နတန့ၢ်ဘၣ်ဒံးဘၣ်, အံၤပဖံဖုသံတဘျုးဂၤ တန့ၢ်ဘၣ်အခိၣ်ဂီၤခါအံၤဘၣ်, အံၤပဖံဖုသံညါ အန့ၣ်ညါလၢအအဲၣ်တၢ်သဘျ့ဘၣ်န့ၣ် အလီၤကီတၢ်တဖၣ်အံၤသံညါန့ၣ် အဝဲသ့ၣ်န့ၣ် လီၤကီဝဲဒၣ်ထံသဘျ့ကီၢ်သဘျ့န့ၣ် ခဲအံၤန့ၣ် ဖုနၢၤဒါမၤဖျါထီၣ်ဝဲဒၣ်တၢ်မံမီၢ်သ့ၣ်တဖၣ်န့ၣ် ဖျါထီၣ်ဝဲဒၣ်ကယီကယီလၢယိၤမဲာ်ညါသ့ၣ် အအံၤ ခဲခါအံၤမ့ၢ်ဘၣ်ကီၢ်သူလ့ၤခိၣ်ဂီၤ နသုမ့ၢ်ဟးနသုပျးလီၤနာ်က့သ့ၣ် မ့ၢ်ထံဆၢကီၢ်ဆၢန့ၣ် ယိၤတမၤသုတၢ်နီတမံၤလၢၤဘၣ်, ခီဖျိလၢယိၤန့ၣ် ဒီဒူၣ်လံမ့ၢ်ဧါ တၢ်ကစီၣ်ဟဲလီၤသ့ၣ်ညါကီၢ်သူလ့ၤ အီၤတခါကဲကီၢ်သူလ့ၤမ့ၢ်ဧါ တမၤသုတၢ်နီတမံၤဘၣ် ကပျၢ်သု free free လီၤ. ဘၣ်ဆၣ်သနာ်က့ တမ့ၢ် passport လၢနကလဲၤထီၣ်လၢဘီကီးသ့ၣ်မနုၤသ့ၣ်ဂီၢ်မး ခါဆူညါကဟဲဒံးတပတီၢ်န့ၣ်မး ယအဲၣ်ဒိးတဲန့ၣ် သုကဘၣ်ဂဲၤလိာ်လၢဃူဃူလၢတၢ်မ့ၢ်တၢ်တီ ယအဲၣ်ဒိးတဲန့ၣ် ယမ့ၢ်တဲဒၣ်န့ၣ်မး တဘျီတခီၣ်န့ၣ်မး ယဟဲထီၣ်လၢယ emotion လီၤနီၢ်ကီၢ်လီၤမးနီၤ. ဘၣ်မနုၤဃိလဲၣ်န့ၣ် တဘၣ်ပာ်သးဒ်သိးအဲၣ်ပှၤကလုာ်လိၤအဲၣ်လိၤလိၤဘၣ် သုကဲပှၤကညီဖိန့ၣ် သုဘၣ်သ့ၣ်ညါသးလၢသုကဲပှၤကညီနၢ်ဟူဧါ, တမ့ၢ်ပယီၤဘၣ် တမ့ၢ်ပယီၤကုၢ်ဘၣ်, သုကဲပယီၤကုၢ်တဂ့ၤ.